ဟါလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, ဒီပုၢ်ဒီဝဲၢ်သ့ၣ်တဟါညါအံၤ ယဟံးန့ၢ်ဝဲဒၣ်တၢ်ကစီၣ်တခါ အဝဲကိးလီၤဝဲဒၣ်မံၤလၢ Thairath News Show ဒီးတၢ်ဂ့ၢ်တၢ်ကျိၤတခါအံၤန့ၣ် Thairath News Show န့ၣ် ကွဲးလီၤဝဲဒၣ်လၢမဟါတနံၤလံ. အတၢ်ကစီၣ်ခိၣ်တီကွဲးဝဲဒၣ်လၢ ช็อก ครูใหญ่วัย 70 ลวงกินบวบเด็กนักเรียนชาย 8 ถึง 9 คน หลังทำทีเรียกให้เข้าไปบีบนวดยามวิกาล ผู้ปกครองรับไม่ได้ ทยอยเข้าแจ้งความ ตาก တၢ်ဂ့ၢ်တၢ်ကျိၤန့ၣ် ကဲထီၣ်ဝဲဒၣ်အသးလၢတးအကီၢ်ရ့ၣ်ပူၤတဲဝဲဒၣ် ကၠိသရၣ်သးပှၢ်တဂၤ အသးအိၣ်ဝဲဒၣ်နံၣ် 70 လွဲန့ၢ်ကွဲန့ၢ်ဝဲဒၣ်ပှၤကၠိဖိပိာ်ခွါ, ကၠိဖိပိာ်ခွါနီၤ ကအိၣ်ဝဲဒၣ်ဃိးဂၤခွံဂၤညါတဲဝဲ, ပှၤကၠိဖိပိာ်ခွါဃိးဂၤခွံဂၤအံၤန့ၣ် ဘၣ်တၢ်ကိးဃီၤအီၤ လၢကၠိသရၣ်သးပှၢ် 70 နံၣ်တဂၤအံၤန့ၣ် လဲၤကိးဝဲဒၣ်ပှၤဖိသၣ်သ့ၣ်တဖၣ်န့ၣ်ဒီး တဘျီတဂၤ တဘျီတဂၤ မၢဝဲတၢ်လဲၤဘံးအီၤ မၢဝဲဒၣ်တၢ်လဲၤစံၣ်အီၤ, ကတၢၢ်ကတၢၢ်မ့ၢ်တၢ်ဂဲၤလၢဝဲလၢပှၤတဂၤ မၤတရီတပါပှၤဖိသၣ်ပိာ်ခွါ တဲဝဲဒၣ်စံးကန့ၣ်န့ၣ်, အဃိသတးဒီးန့ၣ်ဒီးပှၤကၠိဖိမိၢ်ပၢ်သ့ၣ်တဖၣ်သ့ၣ်ညါဝဲဒၣ်တူၢ်ဝဲတန့ၢ်ဘၣ်, လဲၤတၢၢ်ဝဲဒၣ်လၢပၢၤကီၢ်န့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲမဟါတနံၤ ဖဲ 17 အဝံသးစူၤ 16 နွံ 2025 န့ၣ်လီၤ. ဒီးမၤတဘၣ်ဘၣ် တၢ်ဂ့ၢ်တၢ်ကျိၤတခါအံၤန့ၣ် အကဲထီၣ်ဝဲဒၣ်အသးတမ့ၢ်ယိၤပဒိၣ်ကၠိဘၣ်, အကဲဝဲဒၣ် Learning Center တၢ်လီၢ်တတီၤကၠိတဖျၢၣ်. တၢ်ကစီၣ်တခါအံၤန့ၣ် ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ် ဖဲမဟါ 16 နွံ 2025 န့ၣ် ပှၤမၤတၢ်ကစီၣ် ပာ်ဖျါထီၣ်ဝဲဒၣ်လၢတးအကီၢ်ရ့ၣ်လၢဝ့ၢ်မဲဆီးပူၤ, တဲဝဲဒၣ်ကကါအံၤ ပှၤကၠိဖိ အမိၢ်အပၢ်သ့ၣ်တဖၣ်န့ၣ်ဒီး လၢတၢ်လီၢ်တတီၤ အိၣ်ဝဲဒၣ်လၢကိးဝဲဒၣ် บ้านหนองบัว ตำบลแม่ปะ อำเภอแม่สอด တဲဝဲဒၣ်ပှၤကၠိဖိသ့ၣ်တဖၣ်အံၤန့ၣ်ဒီး အသးနံၣ်ကအိၣ်ဝဲဒၣ် 13 နံၣ်တုၤလၢ 15 နံၣ်, အသုဝဲကွဲးလီၤဝဲဒၣ်အသးဒီးတၢ်ကရၢကရိလၢအမၤစၢၤ ပှၤဖိသၣ်သ့ၣ်တဖၣ် ကိးဝဲဒၣ် สุพรรณนิมิต ဒီးပီၢ်ရီသ့ၣ်တဖၣ် လဲၤတၢၢ်ဝဲဒၣ် ကၠိသရၣ်သးပှၢ်တဂၤအံၤန့ၣ် လၢပၢၤကီၢ်လၢဝ့ၢ်မဲဆီးန့ၣ်လီၤ. တၢ်ဂ့ၢ်တၢ်ကျိၤန့ၣ် တဲဝဲဒၣ်ကကါအံၤ กรณีถูกครูเพศชาย ကၠိ တဲဝဲဒၣ်ပှၤကၠိဖိသ့ၣ်တဖၣ်အံၤန့ၣ် ဘၣ်တၢ်မၤတရီတပါအီၤ လၢကၠိသရၣ်သးပှၢ်တဂၤလၢကၠိပူၤလီၤ တဲဝဲဒၣ်. အဃိသတးဒီးန့ၣ်ဒီး ပှၤကၠိဖိသ့ၣ်တဖၣ်အံၤ ဘၣ်သဂၢၢ်ဒီးတၢ်မဲာ်ဆှးကီသး တူၢ်ဝဲတန့ၢ်ဘၣ် လဲၤထီၣ်ကၠိတဘူၣ်လၢၤဘၣ်. အဃိသတးဒီးန့ၣ်ဒီး တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ဖျါထီၣ်ဝဲဒၣ် တဃိန့ၣ်ဒုး ပှၤကၠိဖိဟဲက့ၤတဲဝဲတဘူၣ်က့ဘၣ်. ဘၣ်ဆၣ်န့ၣ်လၢခံဘျီန့ၣ် တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ဖျါထီၣ်ဝံၤဘျီန့ၣ် မိၢ်ပၢ်သ့ၣ်တဖၣ်န့ၣ်ဒီး အဝဲဆဲးကျိးဝဲဒၣ်ဒီး ပကတဲကလဲၣ် ပှၤတၢ်ကရၢကရိလၢအမၤစၢၤတၢ်သ့ၣ်တဖၣ်ဒီး ဒုးသ့ၣ်ညါဘၣ်ဝဲဒၣ် တၢ်ကရၢကရိသ့ၣ်တဖၣ်လၢတၢ်မၤသးကကါအံၤန့ၣ်လီၤ. ဝံၤဘျီန့ၣ်ဒီး လဲၤတၢၢ်ဝဲဒၣ်လၢပၢၤကီၢ်န့ၣ်လီၤ. အဝဲကွဲးကဒီးဝဲဒၣ်ကကါအံၤ တဲဝဲဒၣ်ပှၤကၠိဖိန့ၣ်ဒီး ဟဲက့ၤတဲပျးဝဲဒၣ်အမိၢ်အပၢ်န့ၣ် တဲဝဲဒၣ်ကၠိသရၣ်တဂၤအံၤ အသးအိၣ်အနံၣ် 70 လံ မ့ၢ်သရၣ်ပိာ်ခွါ ဒီးမ့ၢ်ဘၣ်ကွၢ်ကဒီးတပၤန့ၣ် တဲဝဲဒၣ်လၢ အဝဲသရၣ်သးပှၢ်တဂၤန့ၣ်ဒီး မ့ၢ်စ့ၢ်ကီးဝဲဒၣ်ပှၤတဂၤလၢအဒုးကဲထီၣ်ဝဲဒၣ်ကၠိတဖျၢၣ်အံၤစ့ၢ်ကီး, ယိၤတဲဝဲဒၣ် มีตำแหน่งเป็นผู้ก่อตั้งโรงเรียน မ့ၢ်ဝဲဒၣ်ပှၤတဂၤလၢဒုးကဲထီၣ်ဝဲဒၣ်ကၠိတဖျၢၣ်အံၤ, ဝံၤဘျီန့ၣ်ဒီး တဲဝဲဒၣ်လၢအတၢ်သကဲးပဝးန့ၣ် အဝဲကဃုထၢဝဲဒၣ်ပှၤကၠိဖိပိာ်ခွါ လၢအနၢ်လိၤသ့ၣ်တဖၣ် ကနၣ်ကွၢ်ဝဲဒၣ်လၢ လွဲန့ၢ်ကွဲဝဲဒၣ်ညီ ဝံၤဘျီန့ၣ်ဒီး ကိးနုာ်ဃီၤဝဲဒၣ်လၢအလီၢ်န့ၣ် တဲဝဲဒၣ်လၢ ยามวิกาล တၢ်လီၢ်လၢမၤသးပှၤလီၤဆံးပှၤလီၤတၢ်ဆၢကတီၢ် လၢပှၤလီၤဆံးလီၤစှၤအဆၢကတီၢ်ခါန့ၣ် ကွဲဝဲဒၣ်ပှၤဖိသၣ်သ့ၣ်တဖၣ်န့ၣ်ဒီး မၢလဲၤအိၣ်ဒီးအီၤ ဖဲန့ၣ်န့ၣ် တဲဝဲဒၣ်လၢသးဘၣ်သးတအဲၣ်မုာ်ဘၣ် သးလိၤတကံသးယီတကးတဲဝဲ တုၤမ့ၢ်လၢပှၤဖိသၣ်လဲၤအိၣ်ဒီးဘျီန့ၣ်ဒီး ဖုကလၢဖုလဲၤပှၤဖိသၣ်အတၢ်တကုာ်န့ၣ် တဲဝဲဒၣ် ဝံၤဘျီန့ၣ်ဒီး မၢဝဲဒၣ်ပှၤဖိသၣ်တနီၤနီၤန့ၣ် သုးထီၣ်သုးလီၤန့ၢ်အီၤအတၢ် ပှဲၤသံတကုာ်န့ၣ် တုၤလၢအတၢ်ဝံၤတစု တဲဝဲဒၣ်ကကါန့ၣ် ဝံၤဘျီန့ၣ်ဒီး ကၠိသရၣ်သနာ်က့ အဝဲမၤန့ၢ်ကဒါက့ၤပှၤဖိသၣ်ကန့ၣ်က့ၤ တဲဝဲ ပှၤဝဲန့ၣ်တၢ်မုာ်ဘၣ်လၢပှၤဖိသၣ်ပိာ်ခွါနၤဧၢ အဃိသတးဒီးန့ၣ် တၢ်ကစီၣ်န့ၣ်တဲဝဲဒၣ် တဲဝဲကၠိသရၣ်သးပှၢ်တဂၤအံၤန့ၣ်ဒီး အဝဲ ကစးထီၣ်လွဲန့ၢ်ကွဲန့ၢ်တခွဲန့ၢ်ဆိဝဲဒၣ်ပှၤဖိသၣ်သ့ၣ်တဖၣ် ဒ်အမ့ၢ်ဝဲ ဟ့ၣ်ဝဲဒၣ်အကိၣ်ပှ့ၤ ဝံၤဘျီန့ၣ်ဒီး မၤမုာ်တဲဝဲဒၣ်တၢ်ဒီးပှၤဖိသၣ်သ့ၣ်တဖၣ်န့ၣ် မုာ်ဂ့ၤမးတဲဝဲ, တုၤလၢပှၤဖိသၣ်သ့ၣ်တဖၣ်န့ၣ်ဒီး တၢ်နာ်န့ၢ်အီၤအိၣ်ဝံၤဘျီန့ၣ်ဒီး ကွဲဝဲဒၣ်ပှၤဖိသၣ်သ့ၣ်တဖၣ် မၢတၢ်လဲၤအိၣ်အီၤန့ၣ်လီၤ. တၢ်ဂ့ၢ်န့ၣ်ကဲထီၣ်ဝဲဒၣ်အသးတၢ်တနံၣ်ညါအံၤ ဖဲလါမၤစးလါမ့ၤ ဝံသးစူၤ လါမၤစး ဝံၤဘျီန့ၣ်ဒီး ခိးယဆီၣ်တၢ်ဂၤကမၣ်စဲးဖိလီၤမး, လါမၤစး လါအ့ဖြ့ၣ် လါမ့ၤ ဒီးလၢလါကၠူၤတဲဝဲဒၣ် တၢ်ဆၢကတီၢ်တလါခံလါသၢလါ တၢ်ဆၢကတီၢ်လွံၢ်လါအတီၢ်ပူၤအံၤ အဝဲဒၣ်ကွဲဝဲဒၣ်ပှၤဖိသၣ်ကၢ်န့ၣ်, အဃိသတးဒီး တဲဝဲဒၣ်တုၤမ့ၢ်လၢတၢ်ဂ့ၢ်ဖျါထီၣ်ဘျီန့ၣ်ဒီး ပှၤဖိသၣ်လဲၤပာ်ဖျါထီၣ်ဝဲဒၣ်ဒီး ကၠိခိၣ်ဒိၣ်ကတၢၢ်န့ၣ် ခဲလၢာ်န့ၣ် ပှၤဖိသၣ်ကအိၣ်ဝဲဒၣ်ဃိးဂၤဒီးခွံဂၤညါ, ဘၣ်ဆၣ်နာ်က့ဒီးန့ၣ်ဒီး ကၠိ ပှၤလၢအအိၣ်ဒီးတၢ်စိတၢ်ကမီၤဒိၣ်ကတၢၢ် ယိၤကိးဝဲ ผู้อำนวยการโรงเรียน မ့ၢ်နီၤ န့ၣ်ဒီး တိခိၣ်န့ၣ်ဒုးတသီၣ်တသဲနီၤ တတဲ တၢ် ယိၤတဲဝဲလၢ สงวนท่าที မ့ၢ်နီၤ တၢ်လၢ สงวนท่าที န့ၣ် အခီပညီအါနၢ်ဘၣ် သရၣ်သးပှၢ်အဝဲန့ၣ်က့ ဘၣ်မနုၤအဃိသတးလဲၣ်န့ၣ်ဒီး အလီၢ်လၤဖးဒိၣ်ညါ, အဃိသတးဒီးန့ၣ်ဒီး တိခိၣ်န့ၣ်ဒီး တမၤဝဲဒၣ်တၢ်နီတမံၤက့ဘၣ် ဟဲသးခီဖျိလၢတၢ်အတိၢ်အနၢ်နီၤ, ဝံၤဘျီန့ၣ်ဒီး ပှၤကၠိဖိမိၢ်ပၢ်တဂၤ အမံၤဝဲဒၣ်လၢ นางสาวนิด ကဲဝဲဒၣ်ပှၤကၠိဖိအမိၢ်, အဝဲပာ်ဖျါထီၣ်ဝဲဒၣ်ကကးအံၤ အဝံသးစူၤတမ့ၢ်ပှၤကၠိဖိမိၢ်ဘၣ် ကဲဝဲဒၣ်ပှၤပၢဆှၢပှၤဖိသၣ်နီၤ တဂၤတဲဝဲသးဖိဒိၣ် အဟဲမၤလိတၢ်ဖဲဖဲအံၤ, ဝံၤဘျီန့ၣ်ဒီး အဝဲဟဲက့ၤတဲပၠးဝဲဒၣ်ဘၣ်ဃးဒီး ဆရာကြီး သရၣ်သးပှၢ်တဂၤန့ၣ်လီၤ. အဂ့ၢ်အကျိၤလၢအမၤဒီးပှၤဖိသၣ်ကကးန့ၣ်န့ၣ် သးကနၣ်သးဖိဒိၣ်တၢ်ဟဲက့ၤတဲပၠးသးဃါ တလိၤညါမုၢ်တၢ်အံၤနီၤ ဆရာကြီး တဂၤတၢ်မၤအံၤန့ၣ် သးတူၢ်လိာ်တန့ၢ်ဘၣ် တဲဝဲ, အဃိသတးဒီးန့ၣ်ဒီး သးဖိဒိၣ်ခွါတၢ်ဟဲက့ၤပၠးသး တၢ်ဟဲက့ၤတဲပၠးသး ကန့ၣ်ကန့ၣ်ဝံၤဘျီတကးဒံးဘၣ် တဘျးတဲသးဖိဒိၣ်ခွါတဂၤဘၣ် ဘျးဃုာ်ဒီးပှၤကၠိဖိသ့ၣ်တဖၣ်န့ၣ် တဘျုးဂၤညါ အဃိသတးဒီးန့ၣ် ဒုးမ့ၢ်တၢ်ဂ့ၤဘၣ်နီၤ ဒွးဝဲဒၣ်န့ၣ် ပှၤဖိသၣ်လၢဘျးဒီး ဆရာကြီး တဂၤအံၤ တကးန့ၣ်ဒံးအဂၤ 20 ဘၣ် တဲဝဲဒၣ်, တၢ်တၢ်ကီပှၤတဂၤဧၢ, ကဲထီၣ်ဖိသၣ်ပိာ်ခွါလံန့ၣ် ဆိကမိၣ်သးလၢတၢ်လီၤဘၣ်ယိၣ်တအိၣ်ဘၣ် ပှၤတဂၤဧၢ, တကဲထီၣ်ဘၣ်နၤဧၢ ဖိသၣ်ပိာ်ခွါနာ်က့ ဘျးလီၤဘျးလၢ ဆရာကြီး လီၤပှၤတဂၤ, မ့မ့ၢ်လၢပိာ်မုၣ်ဒီး ပကတဲတ့ၢ်မးလၢပကပလီၢ်သးဂ့ၤစဲးဖိမး, အအံၤတခါအံၤဒီးပိာ်ခွါဒီး တၢ်တပူၤဘၣ်ဖဲလီၢ်လီၤလီၤ တၢ်တခါအံၤ ဝံၤဘျီန့ၣ်ဒီး ကွဲးဝဲဒၣ် เจ้าหน้าที่องค์กรรายหนึ่งให้ข้อมูลว่าขณะนี้ครูใหญ่ซึ่งอายุราว 70 รายนี้ออกไปหลบอาศัยภายในโรงแรมใกล้พื้นที่เกิดเหตุ တၢ်ကရၢကရိလၢအမၤစၢၤဝဲဒၣ်ပှၤဖိသၣ်သ့ၣ်တဖၣ်န့ၣ်ဒီး ပာ်ဖျါထီၣ်ဝဲတဲဝဲဒၣ် ကၠိသရၣ်သးပှၢ်နံၣ် 70 တဂၤအံၤ ဟးထီၣ်ကွံာ်လၢ ကၠိတဖျၢၣ်အံၤအပူၤလံ တဲဝဲဒၣ် လဲၤအိၣ်ဝဲဒၣ်လၢလီၢ်ကဝီၤဘူးဘူးဖဲန့ၣ်န့ၣ် ကဲဝဲဒၣ် hotel တဖျၢၣ်အပူၤ, လဲၤမံအိၣ်ခူသူၣ်ဝဲဒၣ်ဖဲန့ၣ်, အဃိသတးဒီးန့ၣ်ဒီး တၢ်ကရၢကရိလၢကနုာ်လီၤသံကွၢ်သမံသမိးကၠိသရၣ်သးပှၢ်တဂၤအံၤန့ၣ် တအိၣ်ဒံးဘၣ်. အဃိသတးဒီးအိၣ်ဒၣ်တၢ်ကရၢကရိဖိဆံးလီၤ လၢမၤစၢၤဝဲဒၣ်ပှၤဖိဒံဖိသၣ်သ့ၣ်တဖၣ်န့ၣ်, အဃိသတးဒီးန့ၣ် တဲဝဲဒၣ်အဲၣ်ဒိးဟ့ၣ်ဝဲဒၣ်လၢပှၤလၢအဘၣ်မူဘၣ်ဒါ လိၤလိၤသ့ၣ်တဖၣ်န့ၣ်ဒီး နုာ်လီၤသမံသမိးတၢ်ဂ့ၢ်တၢ်ကျိၤတခါအံၤ မၤမ့ၢ်ရှဲမၤမ့ၢ်လဲတစဲးဖိန့ၣ်တက့ၢ်. ဝံၤဘျီန့ၣ်ဒီး ကွဲးက့ၤဝဲဒၣ်လၢအကတၢၢ်န့ၣ် တဲဝဲဒၣ်ကၠိတဖျၢၣ်အံၤန့ၣ်ဒီး မ့ၢ်ဝဲဒၣ်ကၠိလၢ ပကိးဝဲဒၣ်လၢ learning center, ယိၤကိးဝဲဒၣ် โรงเรียนขยายโอกาส အခီပညီန့ၣ်ဒီး ပှၤဖိဒံဖိသၣ်သ့ၣ်တဖၣ်န့ၣ် ကလဲၤနုာ်လီၤမၤလိကၠိ လၢယိၤပဒိၣ်အကၠိန့ၣ်ဒီး တၢ်ခွဲးတၢ်ယာ်တအိၣ်ဘၣ် တဂ့ၤဘၣ်အဃိသတးဒီးန့ၣ်ဒီး ကၠိဒ်အံၤသ့ၣ်တဖၣ် နီၢ်ကီၢ်န့ၣ်လၢ learning center န့ၣ်လၢ တၢ်အကီၢ်ရ့ၣ်ပူၤန့ၣ် အိၣ်ဒီဒူၣ်ညါ အိၣ်တဘျုးဖျၢၣ်ညါ, အဃိသတးဒီးတၢ်တဖျၢၣ်အံၤသနာ်က့ ပၣ်စ့ၢ်ကီးဝဲဒၣ်လၢပှၤကျါ တဲဝဲကၠိတဖျၢၣ်အံၤန့ၣ် သိၣ်လိဝဲဒၣ်စးထီၣ်လၢကိးဝဲဒၣ် ประถม တီၤဖုၣ်အကၠိတုၤဝဲဒၣ်လၢတီၤခၢၣ်သးအကၠိ, ကၠိသရၣ်ခဲလၢာ်န့ၣ် အိၣ်ဝဲဒၣ် 35 ဂၤ, ဒီးပှၤကၠိဖိခဲလၢာ်န့ၣ် အိၣ်ဝဲဒၣ်အဂၤ 850 လၢကၠိတဖျၢၣ်အံၤအပူၤန့ၣ်လီၤ. အဝဲန့ၣ်ဒီး ไทยรัฐนิวส์โชว์ ကွဲးဝဲဒၣ် တုၤဖဲန့ၣ်န့ၣ်လီၤ. ဘၣ်ဆၣ်သနာ်က့ဒီးတနံၤညါအံၤ ယလဲၤထံၣ်အဝဲ တၢ်ကစီၣ် update ထီၣ်က့ၤဝဲဒၣ်တခါ, တၢ်ကစီၣ် update တခါအံၤန့ၣ် ဘၣ်တၢ်ပာ်ဖျါဝဲဒၣ်လၢ ခီနီၤ မ့ၢ်ကီးယ share ကီး link တခါအံၤလံ. တၢ်တခါအံၤန့ၣ် အဝဲဒၣ် မၤတံၣ်ဆိ online သနာ်က့ အဝဲဒၣ် update အါထီၣ်ကဒီးဝဲဒၣ်ဘၣ်ဃးဒီးကၠိတဖျၢၣ်အံၤ အဂ့ၢ်အကျိၤတနီၤစ့ၢ်ကီးန့ၣ်လီၤ. အဃိသတးဒီးန့ၣ် မၤတံၣ်ဆိ online အဝဲ update ဝဲဒၣ်ကၠိတဖျၢၣ်အံၤအတၢ်ဂ့ၢ် ကွဲးလီၤဝဲဒၣ်အခိၣ်တီကကးအံၤ တဲဝဲဒၣ်လၢ โรงเรียนแจ้ง ครูใหญ่วัย 70 อนาจารเด็กออกไปแล้ว มีอะไรไปเคลียร์กันเอง นายอำเภอสั่งสอบด่วน အဝဲန့ၣ် မၤတံၣ်ဆိ online ကွဲးလီၤဝဲဒၣ်တၢ်ကစီၣ်ခိၣ်တီကကန့ၣ် တဲဝဲဒၣ် ကၠိသရၣ်သးပှၢ်အနံၣ် 70 လၢမၤတရီတပါပှၤဖိသၣ်တဂၤအံၤန့ၣ် ဟးထီၣ်ကွံာ်လံ. တၢ်ဂ့ၢ်တၢ်ကျိၤမ့ၢ်အိၣ်န့ၣ် တဲဝဲဒၣ် မၢသုလဲၤကျဲၤလီၤက့ၤသုသး ကတိၤလီၤက့ၤသုသးဒီးသရၣ်သးပှၢ်တဂၤအံၤတက့ၢ်. အဝဲန့ၣ် ပှၤလၢအပာ်ဖျါထီၣ်တၢ်န့ၣ်န့ၣ် မ့ၢ်ဝဲဒၣ်ကၠိခိၣ်န့ၣ်လီၤ. ပှၤဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤ မဲဆီးအကီၢ်ဆၣ်ခိၣ်ဆ့ၣ်နီၤခံတတုၤလီၤလၢၤဒီး တုၤမ့ၢ်လၢတၢ်ဂ့ၢ်တၢ်ကျိၤဟူထီၣ်ကအံၤဘျီ တၢ်ကစီၣ်န့ၣ်ဒီးကွဲးလီၤဝဲဒၣ်ဖဲ 17 7 2025 ဖဲမုၢ်ဂီၤအနၣ်ရံၣ် 10 32 ပနံးန့ၣ်လီၤ. တၢ်ကစီၣ်တခါအံၤကထီတစဲးဖိဝံသးစူၤနီၤ. အဝဲတခီညါအံၤဒုးကၠိတဖျၢၣ်ဒီးမံၤဖျါထီၣ်ဒံးဖဲမုၢ်ကီၢ်န့ၣ် အဝဲ Thairath News Show န့ၣ် တကွဲးဝဲဒၣ် Learning Center တဖျၢၣ်အံၤအမံၤဘၣ်. ဘၣ်ဆၣ်နာ်က့ မ့မ့ၢ်လၢ မၤတံၣ်ဆိ online ဒုး ကွဲးလီၤဝဲဒၣ်အမံၤကျိၤကျိၤကလာ်လီၤ. တဲဝဲဒၣ် ศูนย์การเรียนรู้ New Blood, New Blood Learning Center အဝဲန့ၣ်မ့ၢ်ဝဲဒၣ်ကၠိလၢသရၣ်သးပှၢ်တဂၤအံၤ မၤတရီတပါပှၤဖိသၣ်န့ၣ်လီၤ. တၢ်ကစီၣ်ကွဲးဝဲ 17 7 2025 တဲဝဲဒၣ်ဒ်သိးဒီးပသ့ၣ်ညါအသိးန့ၣ် ပှၤကၠိဖိမိၢ်ပၢ် လၢအအိၣ်ဝဲဒၣ်လၢ New Blood Learning Center သ့ၣ်တဖၣ် မ့ၢ်ဝဲဒၣ်ကၠိ လၢပှၤကီၢ်ပယီၤဖိသ့ၣ်တဖၣ်ဟဲနုာ်လီၤ မၤလိတၢ်အိၣ်သူၣ်လီၤအသးလၢသဝီနီၣ်ဘှီ ตำบลแม่ปะ อำเภอแม่สอด จังหวัดตาก ဒ်သိးဒီးပသ့ၣ်ညါအသိးန့ၣ် ပှၤဖိသၣ် 13 နံၣ်တုၤလၢ 15 နံၣ်သ့ၣ်တဖၣ် ဃ့ထီၣ်ဝဲဒၣ်တၢ်မၤစၢၤလၢ สุวรรณนิมิต ဒီးပီၢ်ရီသ့ၣ်တဖၣ်ဒ်သိးဒီးကနုာ်လီၤမၤစၢၤ ခီဖျိလၢကၠိသရၣ်သးပှၢ်တဂၤအံၤန့ၣ် မၤတရီတပါ ပှၤဖိဒံဖိသၣ်သ့ၣ်တဖၣ်ကဲထီၣ်တၢ်မဲာ်ဆှးကီသး တၢ်ဒုၣ်ဒွဲၣ်စံးအၢ ဒီးတနီၤနီၤန့ၣ်ဒီး မဲာ်ဆှးကီသးလဲၤထီၣ်က့ၤကၠိတဘူၣ်လၢၤဘၣ် တုၤလၢတၢ်ဂ့ၢ်တၢ်ကျိၤသ့ၣ်တဖၣ်ဖျါထီၣ်ဝဲဒၣ်တစုန့ၣ်လီၤ. အဃိသတးဒီးန့ၣ် ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤတဲဝဲဒၣ် New Blood Learning Center အဝဲထုးထီၣ်ဝဲဒၣ်လံာ်တဘ့ၣ် နီၢ်ကၠိသရၣ်သးပှၢ်တဂၤအံၤ အမံၤလၢစီၤလွံၢ်အူ တဲဝဲဒၣ် ကမၣ်လၢကၠီ အဝံသးစူၤ ဝံသးစူၤ ဝံသးစူၤလီၤ. ပှၤလၢအဆဲးလီၤမံၤန့ၣ် မ့ၢ်ဝဲဒၣ်စီၤလွံၢ်အူ အဝဲမ့ၢ်ဝဲဒၣ် New Blood Learning Center အကၠိသရၣ်န့ၣ်လီၤ. အဝဲကွဲးလီၤဝဲဒၣ်ကကးအံၤခီထံဖိနီၤ စီၤလွံၢ်အူဒ်အဝဲမ့ၢ်ဝဲဒၣ် New Blood Learning Center န့ၣ် အဝဲပာ်ဖျါထီၣ်ဝဲဒၣ်ကကးအံၤ တဲဝဲဒၣ် တၢ်ဂ့ၢ်တၢ်ကျိၤလၢအကဲထီၣ်သးသ့ၣ်တဖၣ်န့ၣ်ဒီး သးဝဲဒ်သးမ့ၢ်ကၠိခိၣ်အသိး သးသ့ၣ်ညါတၢ်ဂ့ၢ်တၢ်ကျိၤလၢအကဲထီၣ်သးသ့ၣ်တဖၣ်န့ၣ် ဂ့ၤဂ့ၤဘၣ်ဘၣ်လီၤ. ဘၣ်ဆၣ်နာ်က့ဒီး တဲဝဲဒၣ်ကၠိသရၣ်သးပှၢ်တဂၤအံၤ အဝဲဟးထီၣ်ကွံာ်လၢကၠိလၢလါ July ထီၣ် 7 သီ 2025 လၢအပူၤကွံာ်လံ တဲဝဲဒၣ်ကကးန့ၣ်န့ၣ် အဃိသတးဒီးန့ၣ် တဲဝဲဒၣ် ကၠိသရၣ်သးပှၢ်တဂၤအံၤ အတၢ်ဖံးတၢ်မၤအသကဲးပဝးသ့ၣ်တဖၣ်န့ၣ် တဘၣ်ထွဲဒီးပဝဲဒၣ်ကၠိ New Blood Learning Center နီတမံၤဘၣ်. သုတၢ်ကီတၢ်ခဲသုမ့ၢ်အဲၣ်ဒိးလိာ်ဘၢလိာ်ကွီအီၤန့ၣ် သုလဲၤတၢၣ်အီၤလၢပၢၤကီၢ်လဲၤလိာ်ဘၢလိာ်ကွီအီၤဒၣ်သုဝဲန့ၣ်လိၤလိၤသ့န့ၣ်လီၤ. အဝဲကွဲးဝဲဒၣ်ကကးန့ၣ် ဝံၤဘျီန့ၣ်ဒီး မဲဆီးအကီၢ်ဆၣ်ခိၣ် စၣ်ယါဖ့စ့ အဝဲပာ်ဖျါထီၣ်ဝဲဒၣ်ကကးအံၤ တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်ဒီး သးသ့ၣ်ညါသးနၢ်ဟူဘၣ်လံအဃိသတးဒီး သးဟ့ၣ်လီၤဝဲဒၣ်တၢ်ကလုၢ်လၢပလးလၢအအိၣ်လၢသးဖီလာ်သ့ၣ်တဖၣ်န့ၣ် လဲၤဃိထံကွၢ်တၢ်ဂ့ၢ်တၢ်ကျိၤသ့ၣ်တဖၣ်မ့ၢ်လီၤတံၢ်လီၤဆဲးတထံၣ် တကးဒံးဘၣ် လဲၤကွၢ်ကွၢ်ထံၣ် အကၠိတဖျၢၣ်န့ၣ် မ့ၢ်သူၣ်ထီၣ်ဝဲအပိၢ်စၢ်ကလဲၣ်, ဃ့ထီၣ်ဝဲဒၣ် တၢ်ခွဲးတၢ်ယာ်လၢကဒုးအိၣ်ထီၣ်ဝဲကၠိတဖျၢၣ်အံၤန့ၣ် မ့ၢ်အဘၣ်တၢ်သိၣ်တၢ်သီစ့ၢ်ကီးဧါ တဲဝဲဒၣ်. ဝံၤဘျီန့ၣ် တၢ်လီၢ်တၢ်ကျဲလၢအသူၣ်ထီၣ်ဝဲဒၣ်ကၠိအံၤန့ၣ် မ့ၢ်တၢ်လီၢ်လၢအိၣ်ဒီးအလံာ်အလဲၢ်စ့ၢ်ကီးဧါ. ကမၣ်လံတၢ်တပျၢ်ညါဒုးဖးထီဖးယွဲၢ်လံ. ဟ့ၣ်တၢ်အဒိ နီၢ်ကၠိဝဲအံၤ မ့ၢ်တဃ့ထီၣ်အခွဲးအယာ် လၢကသူၣ်ထီၣ်ဝဲဒၣ် ဘၣ်တၢ်သိၣ်တၢ်သီဘၣ် ဒီးဒုးအိၣ်ထီၣ်တၢ်သိၣ်လိအလီၢ်မ့ၢ်တဒုးသ့ၣ်ညါ ကီၢ်ကၠီၣ်တဲၣ် တၢ်ဖံးလိမၤလိအဝဲၤကျိၤခိၣ်ဘၣ်ဒုး တၢ်ဝဲအံၤတၢ်ဒဲးဘးကပိာ်ထွဲထီၣ်အခံ ပှၤကပံာ်ကွံာ်နကၠိ ပှၤကဖျိးကွံာ်နကၠိ ပှၤတဂၤ. အဃိသတးဒီးန့ၣ် မဲဆီးကီၢ်ဆၣ်ခိၣ် တီၣ်ထီၣ်တၢ်ဂ့ၢ်တၢ်ကျိၤသ့ၣ်တဖၣ် မၢလူၤဃိထံလၢအဆိ တဲဝဲဒၣ် ဒီးပှၤဘၣ်မူဘၣ်ဒါသ့ၣ်တဖၣ်န့ၣ် လူၤဃုကွၢ် ပှၤဖိဒံဖိသၣ်သ့ၣ်တဖၣ်န့ၣ် ဘၣ်တၢ်မၤတရီတပါအီၤ အမျိုးအစားကလဲၣ် ပှဲၤဂၤလဲၣ် နီၣ်ဂံၢ်နီၣ်ဒွးမၤမ့ၢ်လီၤတံၢ်လီၤဆဲးန့ၣ်တက့ၢ် တဲဝဲဒၣ်ကကန့ၣ်. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်လီၤ. ဘၣ်ဆၣ်နာ်က့ဒီး ကၠိခိၣ်စီၤလွံၢ်အူ တဂၤဃီလၢအဝဲ Scientology လီၤမံၤန့ၣ် တၢ်ပရၢပူၤန့ၣ် အဝဲကွဲးဝဲဒၣ်ကကအံၤ ประกาศทางศูนย์การเรียนรู้ New Blood တဲဝဲဒၣ် New Blood Learning Center အတၢ်ဘိးဘၣ်သ့ၣ်ညါ တဲဝဲဒၣ်ခါခါအံၤ လၢ social media အပူၤန့ၣ် တၢ်ဂ့ၢ်တၢ်ကျိၤသ့ၣ်တဖၣ်သီၣ်ထီၣ်သဲထီၣ်အါမး အဃိသတးဒီးခါခါအံၤန့ၣ် ကၠိသရၣ်သးပှၢ်တဂၤအံၤ အမံၤဝဲဒၣ်လၢ စီၤယ့လဲၣ် တိၢ်န့ၢ်ဃာ်အီၤ အမံၤဝဲဒၣ်လၢစီၤယ့လဲၣ် တဂၤအံၤန့ၣ် တဲဝဲဒၣ်ခါခါအံၤ ทางศูนย์เรียนรู้นิวบลัดได้ประกาศไว้แล้ว นายซอเยนเล็ด ระงับการสอน และออกจากศูนย์เป็นการเรียบร้อย တဲဝဲဒၣ်ခါခါအံၤ ပဒုးသ့ၣ်ညါ ကၠိဖိမိၢ်ပၢ်သ့ၣ်တဖၣ်ကိးဒံကိးဂၤလၢကၠိသရၣ်သးပှၢ်စီၤယ့လဲၣ်တဂၤအံၤ ပတုာ်ကွံာ်အတၢ်သိၣ်လိဝံၤဘျီန့ၣ်ဒီး ဟးထီၣ်ကွံာ်ဝဲဒၣ် လၢ New Blood Learning Center စးထီၣ်လၢလါ July 6 သီလၢအပူၤကွံာ်လံ. အဃိသတးဒီးန့ၣ် တဲဝဲဒၣ်တၢ်ဂ့ၢ်တၢ်ကျိၤလၢစီၤယ့လဲၣ် ကၠိသရၣ်သးပှၢ်တဂၤအံၤ မ့ၢ်မၤဘၣ်သုတမံၤမံၤန့ၣ်ဒီး သုလဲၤတၢၣ်အီၤ လၢပၢၤကီၢ် လၢတၢ်ကရၢကရိ လၢအမၤစၢၤပှၤဖိဒံဖိသၣ်သ့ၣ်တဖၣ်သ့တထံၣ်ဃီန့ၣ်လီၤ. ကွဲးက့ၤဝဲဒၣ်ဆူမဲာ်ညါ ทางศูนย์การเรียนรู้ และนายซอเยนเล็ด ไม่ได้เกี่ยวข้องกันอีกต่อไป ခါခါအံၤန့ၣ် တဲဝဲဒၣ်ကၠိသရၣ်သးပှၢ်စီၤယ့လဲၣ် ဒီးပဝဲဒၣ် New Blood Learning Center န့ၣ် ပတၢ်ဘၣ်ထွဲတအိၣ်လၢၤဘၣ်. ถ้าหากมีปัญหาหรือคดีใดๆ เกี่ยวกับซอเยนเล็ด โปรดไปพบด้วยตัวเองแล้วพูดคุยแก้ไขปัญหา သုတၢ်ကီတၢ်ခဲမ့ၢ်အိၣ်ထီၣ်လိၤလိၤဒီး စီၤယ့လဲၣ် ကၠိသရၣ်သးပှၢ်တဂၤအံၤ သုဘၣ်လဲၤကတိၤတၢ်ဒီးအီၤ ဒီးလဲၤဃဲၣ်လီၤဘှါရှဲက့ၤ သုတၢ်ဂ့ၢ်ကီလၢသုနီၢ်ကစၢ်ဒၣ်ဝဲန့ၣ်တက့ၢ်. ဆဲးလီၤ စီၤလွံၢ်အူ ကၠိအခိၣ် New Blood Learning Center န့ၣ်လီၤ. အတၢ်ပရၢန့ၣ် ထုးထီၣ်ဝဲဒၣ်ယိၤတဘ့ၣ်ဒီးပယီၤတဘ့ၣ် အဃိသတးဒီးခဲကီးယက ဖိးလီၤဒုးကွၢ်တမူတကိးသ့ၣ်တဖၣ်န့ၣ်စ့ၢ်ကီးလီၤ. ဒီပုၢ်ဒီဝဲၢ်သ့ၣ် တၢ်လၢတၢ်ဂ့ၢ်တၢ်ကျိၤဒ်အံၤကဲထီၣ်ဝဲဒၣ် အသးအနီၢ်ကီၢ်န့ၣ်ဒုး တၢ်လၢ learning center ဒ်သိးဒီးယတဲန့ၣ် အိၣ်သူၣ်လီၤအသးလၢထံဆၢကီၢ်ဆၢန့ၣ် အါမး, အါမးဘၣ်ဆၣ်သနာ်က့ဒီးန့ၣ် ယဆိကမိၣ်သးလၢအအိၣ်သူၣ်လီၤပာ်စၢၤအသးလၢညါလၢညါလၢညါသ့ၣ်တဖၣ်န့ၣ်ဒုးဘၣ်တဘၣ် လၢ ဖဲန့ၣ်အခါဒီး တၢ်သိၣ်တၢ်သီမနုၤမတၤသ့ၣ်တဖၣ်န့ၣ်ဒီး ကကိညၢ်တစဲးဖိဧါ, ကလီၤကတြူာ်တစဲး, အဃိသတးဒီးန့ၣ်ဒီး ယဆိကမိၣ်သးမ့ၢ်လၢအသီသီသ့ၣ်တဖၣ်န့ၣ်ဒုး ကသူၣ်ထီၣ်ကၠိဒ်အံၤအဂီၢ်တမ့ၢ်တၢ်လၢအညီဘၣ်. အဃိသတးဒီးန့ၣ် တၢ်ဂ့ၢ်တၢ်ကျိၤမ့ၢ်ပိာ်ထွဲထီၣ်အခံကကါအံၤ ဟ့ၣ်တၢ်ဒိ ပဒိၣ်ပပှၢ်မ့ၢ်နုာ်လီၤသံကွၢ်သမံသမိး မ့ၢ်ကဲထီၣ်တၢ်ကီတၢ်ခဲတမံၤမံၤ အပတီၢ်တုၤလၢပှၤပံးကနၣ်ကၠိသ့လီၤ. တၢ်လၢ learning center အံၤ လၢအပူၤကွံာ်လၢဖးတၢ်အံၤ ကဲထီၣ်အသးတဘျီလံစ့ၢ်ကီး ယတဲဂုာ်တံၤသကိးသ့ၣ်တဖၣ်လၢတၢ်ကစီၣ်တဘျုးဘျီညါ ဖဲအပူၤကွံာ် အဃိသတးဒီးတဝီညါန့ၣ်ဒီး ဟဲဘျးကဒီးဝဲဒၣ်လၢနီၢ်ဘိ လၢဝ့ၢ်မဲၣ်ဆီးအတၢ်ပၢဖဲမဲၢ်ပၢ် အကရူၢ်ပူၤ အဝဲအံၤမ့ၢ်ဝဲဒၣ် New Blood Learning Center အကၠိတဖျၢၣ် လၢအိၣ်ဒီးအဝဲဒၣ်ကဲထီၣ်ဝဲဒၣ်တၢ်ကစီၣ်န့ၣ်လီၤ. ကဲ ယပာ်ဖျါဒုးသ့ၣ်ညါတမူတကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုး.